ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သု, တဟါညါအံၤန့ၣ် ယအဲၣ်ဒိးဟဲကတိၤတၢ်ဒီးသု ဘၣ်ဃးလၢ ခိၣ်နၢ်လၢအအိၣ်ဒီးတၢ်သးစၢ်မ့ၢ်နီၤ, ပှၤလၢပှၤကွၢ်ထွဲတၢ်ဖိတၢ်လံၤလၢအအိၣ်ဒီးတၢ်သးစၢ်မ့ၢ်နီၤ. အဝဲအံၤန့ၣ် ဖျါဖဲလံာ်လူၤကၣ်အခိၣ်ပူၤန့ၣ်လီၤ. တၢ်တဲဝဲဒၣ်အိၣ်တဘျီ, တၢ်တဲဒၣ်အိၣ်တဘျီ ပှၤအိၣ်ဝဲတဂၤ, အဝဲအိၣ်ဒီးတၢ်ထူးတၢ်တီၤ, အိၣ်ဒီးပှၤကွၢ်တၢ်ဖိတၢ်လံၤ, အိၣ်ဒီးပှၤကွၢ်ဖိတၢ်လံၤတဂၤ, ဒီးပှၤစိာ်အီၤလၢအမၤဂီၤအစုလီၢ်ခီၣ်ခိၣ်အဂ့ၢ်အကျိၤ, ပှၤစိာ်အီၤစံးဒၣ်န့ၣ် ပှၤကွၢ်အီၤ, ပှၤကွၢ်အီၤဒီး အဝဲမၤဂီၤအစုလီၢ်ခီၣ်ခိၣ်အဂ့ၢ်လီၤ. ဒီးပမ့ၢ်ဘၣ်တဲန့ၣ် အဝဲကိးက့ၤဒီးစံးဘၣ်အီၤ, ပှၤတဂၤန့ၣ် ကိးက့ၤဝဲဒၣ်ပှၤလၢ အကွၢ်အစုလီၢ်ခီၣ်ခိၣ်တဂၤန့ၣ်, စံးဝဲဒၣ်ဒ်လဲၣ်, စံးဘၣ်အီၤ, ယနၢ်ဟူလၢနဂံၢ်နဘီအံၤ မနုၤမနုၤလဲၣ်. နဂံၢ်နကျိၤအံၤဒ်လဲၣ်ဒ်လဲၣ်မ့ၢ်နီၤ, ယနၢ်ဟူနဂံၢ်နကျိၤဒ်လဲၣ်ဒ်လဲၣ်အဂ့ၢ်လီၤ. မ့ၢ်ဘၣ်တဲနီၤ ဟ့ၣ်လီၤနတၢ်ကွၢ်တၢ်ဖိတၢ်လံၤအလံၤတက့ၢ်. ကွၢ်တၢ်ဖိတၢ်လံၤစံးဒၣ် တၢ်ကွဲးနီၣ်ကွဲးဃါဝဲလံာ်ဧိၤလဲၣ်မ့ၢ်နီၤ. ဟ့ၣ်လီၤအကစၢ်, ပကတဲမးလၢ ပှၤတဂၤန့ၣ်တဲဘၣ်ဝဲဒၣ်ပှၤကွၢ်တၢ်အဖိတၢ်လံၤတဂၤနီၤ. တဲဝဲဒ်န့ၣ်ဒီး အဂ့ၢ်ဒ်အံၤ, နကဲပှၤကွၢ်တၢ်ဖိတၢ်လံၤတသ့လၢၤဘၣ်, တၢ်တဲအီၤ, နက management တသ့လၢၤဘၣ်နီၤ, ကွၢ်တၢ်ဖိတၢ်လံၤတသ့လၢၤဘၣ်. လၢတၢ်န့ၣ်အဃိတၢ်ဒီးန့ၣ် အဲၣ်ဒိးတဲဝဲဒၣ်ဒ်အံၤလီၤ. ဒီးပကတဲတမး ဒီးပှၤကွၢ်တၢ်ဖိတၢ်လံၤန့ၣ် စံးလီၤအသး, ပှၤကွၢ်တၢ်ဖိတၢ်လံၤတဂၤန့ၣ် အတဲလီၤအကစၢ်သးမ့ၢ်နီၤ, အတဲလီၤအကစၢ်သးန့ၣ် အဆိကမိၣ်လီၤအကစၢ်သး, ဆိကမိၣ်လီၤအကစၢ်သး, မ့ၢ်ယကမၤဒ်လဲၣ်, ဆိကမိၣ်လီၤယကဘၣ်မၤဒ်လဲၣ်. အဂ့ၢ်ဒ်အံၤ, ယကစၢ်န့ၢ်သါ, ယကစၢ်န့ၢ်သါကမၤလီၤတဲာ်ကွံာ် ယမံၤ, ယမံၤလၢပှၤကွၢ်တၢ်ဖိတၢ်လံၤလီၤ. ယကစၢ်န့ၣ် သးကမၤလီၤတဲာ်ကွံာ် ယမံၤလၢပှၤကွၢ်တၢ်ဖိတၢ်လံၤလီၤ. ယခုၣ်တၢ်တကဲဘၣ်, ယဃ့ၢ်တၢ်အိၣ်ယမဲာ်ဆှးလီၤ. အဝဲဆိကမိၣ်လီၤအကစၢ်သးဒီး ယမၤတၢ်တကဲဘၣ်မ့ၢ်နီၤ, အဝဲယအိၣ်ဒီးတၢ်မဲာ်ဆူးမဲာ်ဆှး, တုၤဟီထီၣ်ကွံာ်ယၤလၢပှၤကွၢ်တၢ်ဖိတၢ်လံၤအလီၢ်န့ၣ်, ဒ်သိးယကတူၢ်လိာ်, ဒ်သိးပှၤကတူၢ်လိာ်ယၤလၢအဟံၣ်ပူၤဒီး ယကမၤဒ်လဲၣ်ဒ်လဲၣ်န့ၣ် ယတသ့ၣ်ညါဘၣ်. အဝဲမ့ၢ်ဟီထီၣ်ကွံာ်ယၤဒီး ဒ်သိးဒီးပှၤကတူၢ်လိာ်ယၤန့ၣ် ယကဘၣ်မၤဒ်လဲၣ်န့ၣ် ယတသ့ၣ်ညါဘၣ်မ့ၢ်နီၤ. တၢ်ကီတၢ်ခဲအိၣ်ဒီးအီၤစ့ၢ်ကီးနီၤ, အဝဲတဲဒၣ်လၢတၢ်တသ့ၣ်ညါစ့ၢ်ကီးဘၣ်. တသ့ၣ်ညါဘၣ်, တဲဝဲဒၣ်လိၤလိၤလီၤနီၤ, အဆိကမိၣ်လီၤအကစၢ်သးနီၤ, တၢ်တသ့ၣ်ညါဘၣ်. ဒီးကိးပှၤလၢအကမၢ်အိၣ်ဒီးအကစၢ်တဂၤဘၣ်တဂၤ, တဂၤဘၣ်တဂၤ, ဒီးစံးဘၣ်အခီၣ်ထံးတဂၤ, နကမၢ်လၢနဘၣ်လိးက့ၤယကစၢ်န့ၣ် မ့ၢ်အစံးဒိၣ်လဲၣ်. ဒီးစံးဝဲဒၣ်, သိအဘၤသး 100 လီၤ. တဂၤန့ၣ်တဲဘၣ်အီၤလၢသိအဘၤသး 100, ဒီးစံးဝဲဒၣ်, ဟံးန့ၢ်နလံၤဒီး ဆ့ၣ်နီၤကွဲး 50 ခဲချ့တက့ၢ်. တဲဒၣ်, ဟံးန့ၢ်နလံၤ, ဆ့ၣ်နီၤကွဲး 50, ဒီးတုၤနုၤတစုစံးဘၣ်ကဒီးလၢအဂၤတဂၤ, တဲဘၣ်လၢပှၤအဂၤတဂၤ, နမ့ၢ်နကမၢ်စံးဒိၣ်လဲၣ်. ဒီးစံးဝဲဒၣ်, ဘုအကိၣ် 100 လီၤ. ဘုအကိၣ် 100 လီၤ. ဒီးစံးဘၣ်အီၤ, ဟံးန့ၢ်နလံၤဒီးကွဲး 80 တက့ၢ်. ဘုအကိၣ် 100 န့ၣ် ဘၣ်က့ၤ 80 လီၤနီၤ. အဝဲမၤဝဲဒၣ်လၢအကစၢ်မဲာ်ညါဒ်န့ၣ်, ဒီးအကစၢ်စံးထီၣ်ပတြၢၤပှၤကွၢ်တၢ်ဖိတၢ်လံၤလၢအတတီတလိၤဘၣ်တဂၤလီၤ. အဝဲစံးထီၣ်ပတြၢၤဝဲဒၣ်ပှၤကွၢ်တၢ်ဖိတၢ်လံၤလၢတတီဘၣ်တဂၤ, အဂ့ၢ်ဒ်အံၤ, မ့ၢ်အမၤတၢ်လၢအတၢ်ကူၣ်တၢ်ဆးလီၤ. အိၣ်ဒီးအတၢ်ကူၣ်တၢ်ဆး လၢတၢ်န့ၣ်ဝဲ အတၢ်ကူၣ်တၢ်ဆးအဃိတၢ်ဒီးန့ၣ် အဂ့ၢ်ဒ်အံၤ, အအံၤတဃၣ်အဖိခွါလၢအစိာ်ဒၣ်ဝဲန့ၣ် ကူၣ်ဘၣ်ကူၣ်သ့ဒိၣ်န့ၢ်တၢ်ကပီၤအဖိခွါတက့ၢ်လီၤ. ဖဲအံၤန့ၣ် အအံၤတဃၣ်အဖိခွါအစိၤန့ၣ် ကဲဒၣ်နီၤ ဃုဘၣ်ဃုသ့ဒိၣ်န့ၢ်ဒံးတၢ်ကပီၤဖိခွါတက့ၢ်လီၤ. ဒီးယစံးဘၣ်သု ဆူလီၢ်တတီခီၣ်, ဆူလီၢ်တတီခီၣ်ခိၣ်တလိၤဘၣ်န့ၣ် ကဲထီၣ်အီၤလၢသုတံၤသုသကိး ဒ်သိးသုကလၢၤကွံာ်ဒီး အဝဲသ့ၣ်ကတူၢ်လိာ်သုဆူဟံၣ်လီၤထူလီၤယိာ်တဖၣ်အပူၤတက့ၢ်. ပှၤလၢအမၤတီလၢအတၢ်စးအကတၢၢ်န့ၣ် ကမၤတီစ့ၢ်ကီးဝဲလၢအတၢ်အါလီၤ. အမၤတီလၢအတၢ်စးန့ၣ် ကမၤတီစ့ၢ်ကီးလၢတၢ်အါ, ဒီးပှၤလၢအမၤတီ, ပှၤလၢအမၤတတီဘၣ်လၢအတၢ်စးအကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါလီၤ. မၤသးဒ်န့ၣ်ဒီး လၢအစုလီၢ်တတီဘၣ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကအးလီၤသုလၢတၢ်စုလီၢ်လၢအနီၢ်နီၢ်တဂၤလဲၣ်. ပှၤတဂၤ, ပှၤဂၤအတၢ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကဟ့ၣ်လီၤသုလၢသုတၢ်ဒၣ်သုဝဲတဂၤလဲၣ်. ပကတဲဒ်မး ပမၤတၢ်မ့ၢ်တတီတလိၤဘၣ်န့ၣ် ပှၤတဟ့ၣ်ပှၤဘၣ်. တၢ်လၢအခ့အပှၤအံၤ အကစၢ်ခံဂၤအတၢ်မၤန့ၣ် မၤတပှဲၤဘၣ်နီတဂၤဘၣ်. ကသးဟ့အဝဲတဂၤ ဒီးကအဲၣ်အဝဲတဂၤလီၤ. မ့တမ့ၢ်ဘၣ်ဒီး ကသန့ၤအဝဲတဂၤ, ဒီးတယူးယီၣ်ဘၣ်တဂၤလီၤ. ယွၤအတၢ်ဒီးမၤမိၣ်အတၢ်မၤန့ၣ် သုမၤတသ့ဘၣ်. ယွၤအတၢ်ဒီးမၤမိၣ်အတၢ်မၤ သုမၤတသ့ဘၣ်. အဝဲအံၤန့ၣ် ပကတဲဒ်မးလၢ management လၢအဂ့ၤတဂၤလီၤ. အဝဲမ့ၢ်ပှၤတဂၤလၢထံၣ်လီၤအသးလၢအမၤတၢ်ဃၢတကဲဘၣ်. လၢတၢ်န့ၣ်အဃိသတးဒီး ဂုာ်ကျဲးစၢးဝဲလၢအဂ့ၤကတၢၢ်, ဒီးအကစၢ်ကနီၤဟးဒီးအီၤဒီး အဝဲကမၤတၢ်ဖံးတၢ်မၤလၢအသီန့ၣ် တညီလၢအဝဲအဂီၢ်ဘၣ်မးဒီး ဃုဝဲတညီဘၣ်အဃိသတးဒီးန့ၣ် အဝဲကိးက့ၤဝဲဒၣ်ဘၣ်ဃးလၢပှၤဘၣ်ဟ့ၣ်အကစၢ်အတၢ်ဘူးတၢ်လဲသ့ၣ်တဖၣ်ဒီး အဝဲမၤဝဲဒၣ်လၢပကတဲမးလၢ မၢဝဲဒၣ်လၢ ဒိးလီၤစးက့ၤဝဲ, ဒီးပကတဲမး တချုးလၢအကစၢ်နီၤဟးထီၣ်ဒံးဘၣ်အဖၢမုၢ်န့ၣ် အဝဲကိးဝဲဒၣ်ဒီး အဝဲမၢပှၤတဒူၣ်န့ၣ် မၤတၢ်တ့လၢအကစၢ်အမဲာ်ညါအဃိသတးဒီး အကစၢ်ထံၣ်အီၤလၢ အိ ပှၤတဂၤအံၤန့ၣ် ပအမၤအတၢ်အိၣ်မူအိၣ်ဂဲၤမ့ၢ်တဂ့ၤတဘၣ်ဘၣ်ဆၣ်သနာ်က့န့ၣ် ပှၤတဂၤအိၣ်ဒီးအတၢ်သူၣ်စးသးစးအဃိသတးဒီးန့ၣ် တၢ်ပာ်က့ၤအီၤလၢအလီၢ်လီၤ. လၢတၢ်န့ၣ်အဃိသတးဒီး ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, ပအိၣ်မူလၢဟီၣ်ခိၣ်အံၤန့ၣ် ပမ့ၢ်ပှၤတီပှၤလိၤနီတဂၤဘၣ်. ပသ့ၣ်ညါလီၤပသး, ပလဲၤတၢ်စ့ၢ်ကီး တကြၢးတဘၣ်စ့ၢ်ကီးအိၣ်ဝဲအါမး ပသ့ၣ်ညါလီၤပသး, ဘၣ်ဆၣ်သနာ်က့ဒီး ပမ့ၢ်ပှၤလၢအဘၣ်ဟ့ၣ်ဝဲဒၣ်, ပကတဲဒၣ်အမၤတၢ်တတီတလိၤဘၣ်သ့ၣ်တဖၣ်န့ၣ် ပမ့ၢ်ပျၢ်ကွံာ်အီၤဒီးကစၢ်န့ၣ် ကပာ်ပှၤဒ်သိးဒီး ပကတဲန့ၣ်မးလၢပှၤကွၢ်တၢ်စ့ၢ်ကီးလီၤ. လၢတၢ်န့ၣ်အဃိသတးဒီး ပမ့ၢ်ကဲထီၣ်ပှၤကွၢ်တၢ်န့ၣ် ပဘၣ်အိၣ်ဒီးတၢ်သူၣ်စးသးစးလၢပတၢ်အိၣ်မူပူၤ, ပတၢ်တလၢတပှဲၤဘၣ်န့ၣ် အရ့တဒိၣ်ဘၣ်. ပတၢ်သူၣ်စးသးစးမ့ၢ်အိၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်သူၣ်စးသးစးန့ၣ် မ့ၢ်တၢ်လၢအရ့ဒိၣ်မးလၢပတၢ်အိၣ်မူပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤသု ဒီးသုမၤတၢ်ဖံးတၢ် သုဟံးထီၣ်ဖီၣ်ထီၣ်မူဒါသ့ၣ်တဖၣ် မ်သုကအိၣ်ဒီးတၢ်သူၣ်စးသးစးလၢသုတၢ်အိၣ်မူပူၤ ဒီးကစၢ်ယွၤက့ၤကွၢ်က့ၤသု ဒီးကစၢ်ယွၤကပာ်ဒံးတၢ်လၢသုတၢ်ဖံးတၢ်မၤအပူၤန့ၣ်တက့ၢ်. တၢ်ဘျုး ပထံၣ်လိာ်သးလၢခံတဘျီဒီး တၢ်ဘျုးလီၤ. ဟါလၢအဂ့ၤ, မ်ကစၢ်ယွၤဆိၣ်ဂ့ၤသုဟံၣ်ဖိဃီဖိခဲလၢာ်န့ၣ်တက့ၢ်.